ဟါလၢအဂ့ၤ နၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်လၢအဒိကနၣ် တၢ်လၢပျၢၤမုာ်သ့ၣ်တဖၣ်နီၤ, ယၤဒုးယတဲပူတမုာ်ဘၣ်, ဘၣ်ဆၣ်သနာ်က့ဒီးယမိၣ်သးတဲနီၤ, တၢ်မ့ၢ်တဲလဲၣ် ယမၤသကိးတၢ်ယတံၤသကိးတဂၤအံၤ ဒီးအဝဲဒၣ်အဲၣ်ဒိးလၢယတဲကီၤပူဒီးယၤနာ်က့ ဖဲယတဲဘၣ်သမံၤဒီးယမိၣ်သးတဲကလီၤ, နာ်က့ဒီးယကတဲပၠးယပူတဖျၢၣ်န့ၣ် ယဆိကမိၣ်ဒီးပှၤတနီၤကနၢ်ဟူဝဲဒီးတဘၣ်ဘၣ်. ယပူန့ၣ်အခိၣ်တီန့ၣ် ယပၢ်အတၢ်ထူးတၢ်တီၤ, ယပၢ်အတၢ်ထူးတၢ်တီၤ, တၢ်စံးဝဲလၢပျၢၤတဘျီန့ၣ် ဖိၣ်ဃဲဝဲတဂၤန့ၣ် ဖိၣ်ဃဲတဂၤဒီးတၢ်အိၣ်မူလၢအပူၤကွံာ်ဒီး တသ့ၣ်ညါဘၣ်, ဒီးမ့ၢ်ပှၤလၢအဖှီၣ်အယာ်လီၤ. ဒီးဘၣ်တၢ်ကွၢ်လုၢ်ဖိက့ၤလၢသီခါ ဒ်လဲၣ်, ကၠီၤသီ ဝဲဒၣ်သီခါကၠိ, သီခါဖၠၣ်, အဝဲတၢ်အိၣ်မူတကၠိန့ၣ်ဒိၣ်ဒီးဘၣ်လၢသီခါဖၠၣ်နီၤ, ဒီးသီခါကွၢ်ဒိၣ်ဒီးက့ၤအီၤ မုၢ်နံၤမုၢ်သီတၢ်ဆၢကတီၢ်လဲၤတရံးသးယံာ်ဒီး အနံၣ်အလါအါဒီးဖိၣ်ဃဲနာ်က့ ဖိသၣ်ခွါတဂၤလီၤနၤ, ဖိသၣ်ခွါတၢ်ဒိၣ်မ့ၢ်ဒိၣ်လီၤဝဲ မ့ၢ်ပှၤလၢအဒုၣ်အဒ့ဂ့ၤ တပိာ်ခွါဃံလၤ, မ့ၢ်ပှၤလၢအခုၣ်အဆှါ မ့ၢ်လၢပှၤအဲၣ်ပှၤကွံအီၤသဝီဖဲဖဲန့ၣ်န့ၣ်, ဒီးဘၣ်တနံၤန့ၣ် အတဲန့ၢ်သီခါန့ၣ် ဒီးဝဲဒၣ်သးဒိၣ်တုာ်ကပှဲၤလံ, သးအဲၣ်ဒိးဟးကသုၣ်ကသီမး ဒီးဝဲဒၣ်ဘၣ်သ့ၣ်သးအဲၣ်ဒိးဆီဟံၣ်ဆီဃီစ့ၢ်ကီးလီၤ. ဒီးသီခါတဲနီၤလၢ မ့ၢ်လီၤ ပတတြီနၤဘၣ် ဒီးဝဲဒၣ် နမ့ၢ်ဒိးလဲၤလဲၤ ဒီးဝဲဒၣ်မုၢ်ဝါဒီးဝံဒီးတၢ်ဘံၣ်တၢ်ဘိးဒီးဝဲဟးဖးဒီးအသီခါဖၠၣ်န့ၣ် ဒီးဝဲလဲၤ အဝဲလဲၤဖဲတၢ်လီၢ်တလိၣ်လီၢ်လီၢ်န့ၣ် မ့ၢ်ထံၣ်ဝဲပှၤလၢ ပှၤမၤတၢ်မၤတလိၣ်လီၢ်န့ၣ် အဝဲဒၣ်လဲၤဃ့မၤဝဲ ဒ်သိးပှၤမ့ၢ်ငါပှၤညီန့ၣ် အဝဲဒိးငါလီၤသးမၤတၢ်မၤ နမ့ၢ်ပှၤလၢအခုၣ်အဆှါဒီးအဝဲ ဘၣ်တနံၤန့ၣ် အဝဲလဲၤထံၣ်ဘၣ်ဝဲဒၣ်တၢ်မုၣ်ကနီၤဖိတဂၤ ဒိၣ်တၢ်ဂ့ၤမး ဒိၣ်တၢ်ဃံလၤ ခိးဒ့တစူၤ မဲာ်တူၤတခွဲးဒ့ အဘျုးဘျီၣ်ဒ့ဝဲဒၣ်လဲာ်, ခိၣ်ဆူၣ်ဖိသူသူဘျၢဘျၢထီထီဖိ ဒိၣ်ဒီးပိာ်မုၣ်န့ၣ် အနံၤကမှံန့ၣ်ဝဲဒၣ်အဘီပာ်လီၤညၢၣ်ဘၣ်, အဝဲဒၣ်ထံၣ်ဝဲ အဲၣ်ဘၣ်ဝဲဒၣ်, အနပိာ်မုၣ်ဝဲန့ၣ်ဒိၣ်တၢ်ဂ့ၤန့ၣ် ထံၣ်ဝဲဖိၣ်ဃဲဝဲ အဲၣ်ဝဲ ကွၢ်အဲၣ်ဝဲလိာ်သးစ့ၢ်ကီးလီၤ. ခံဂၤန့ၣ် တၢ်ဆၢကတီၢ်အနံၤအသီလဲၤယံာ်လီၤ ပှၤခံဂၤန့ၣ် အဲၣ်ဘၣ်လိာ်သးဘျီဒုန့ၣ် နဆီဟံၣ်ဆီဃီ, မ့ၢ်တဲလၢကတၢၢ်ဘျီဒုန့ၣ် တၢ်ပိာ်မုၣ်နာ်က့န့ၣ် အဝဲအိၣ်ဒီးအမိၢ်ခံဂၤလီၤ မ့ၢ်တဲလၢ အိၣ်ဒီးအမိၢ်ခံဂၤလီၤ မ့ၢ်ဝဲမုၣ်ကမဲအဖိမုၣ်ယါန့ၣ် ဒီးအိၣ်ဒီးဟီၣ်ခိၣ်လီၢ်ဖိတလီၢ် ဘျီဒု အဝဲဒၣ်အိၣ်ဒီးအမါဘျီဒုန့ၣ် ပာ်တ့ၢ်အမါလၢအမံၤပှၢ်ဘျီဒု အကစၢ် လဲၤဖံးလဲၤမၤလၢတၢ်လီၢ်ယံၤ, တလါတဘျီ တလါခံဘျီ ဟဲက့ၤဟးလၢအမါအိၣ်, ဘျီဒု တၢ်ဆၢကတီၢ်အနံၤလါယံာ်ဘျီဒု အမံၤပှၢ်န့ၣ်သံ သဒါဟုာ်ဘျီဒု အဝဲဆိကမိၣ်လိာ်သးဘျီဒု တဘျီညါဒု သးလဲၤမၤတၢ်မၤယံာ်ယံာ်တသ့လၢၤဘၣ်, အဃိဒီးသးမ့ၢ်လဲၤယံာ်သးမါအိၣ်တ့ၢ်တဂၤဒီးတသ့ဘၣ်အဃိန့ၣ် အဝဲဃုဖုဃုမၤတၢ်ဖဲလၢအဝဲဒူသဝီကပိာ်ကပၤန့ၣ်, ဒီးအမံၤပှၢ်န့ၣ် အိၣ်ဒီးဟီၣ်ခိၣ်လီၢ်ဖိတက့ၢ်န့ၣ် ဟီၣ်ခိၣ်လီၢ်ဖိတက့ၢ်န့ၣ်, အဝဲကွၢ်လီၤဟီၣ်ခိၣ်လီၢ်တက့ၢ်န့ၣ် အကဘၣ်မၤအီၤကလဲၣ်လီၤန့ၣ်, အဝဲဒၣ် ဘၣ်တနံၤန့ၣ် အဝဲသ့ၣ်နီၣ်တၢ်က့ၤလၢအဝဲအသီခါဖးဒိၣ်န့ၣ်, အဝဲသီခါဖးဒိၣ် အဝဲက့ၤဒီးအသီခါဖးဒိၣ်က့ၤသံကွၢ်ဒီးဝဲဒၣ်သး တဲလၢ မ့ၢ်သံကွၢ် သးမါအိၣ်ဒီးဟီၣ်ခိၣ်လီၢ်တက့ၢ်မး တဲဝဲဒၣ် သးအဲၣ်သးမါတဂၤ သးမံၤပှၢ်ပာ်တ့ၢ်ဟီၣ်ခိၣ်လီၢ်တက့ၢ်, သးကမၤအီၤကလဲၣ် တဲဝဲ သးတသ့ၣ်ညါဘၣ် သီခါတပၤန့ၣ် ဟ့ၣ်ကူၣ်ဟ့ၣ်ဖးလၢ နဘၣ်မၤဒ်န့ၣ်ဒ်န့ၣ်ဒ်န့ၣ်န့ၣ်ဘျီဒု အဝဲဟဲက့ၤတုၤဘျီန့ၣ် ဟဲက့ၤတုၤဘျီဒုန့ၣ် မုၢ်ဟါန့ၣ် အဝဲဒၣ် အဝဲဖီၣ်ထီၣ်ဝဲဒၣ်ဘီတူၢ် ဘီဖျး ဘီဆူဘီဖျးန့ၣ် ကွၢ်ဟီၣ်ခိၣ်လီၢ်တက့ၢ်ဖးလဲၢ်ညါက့ၤဒီး အဝဲခူၣ် အဝဲဖျးဟီၣ်ခိၣ်န့ၣ် ဖျးဝဲ ဒီနံၤ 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 ပှၤဒူသဝီဖိသဝီဖိဖဲန့ၣ် တဒူၣ်န့ၣ် ဟဲကွၢ်နံၤဘၣ် ဖးလဲၢ်ဘၣ် မ့ၢ်တဲလဲၣ် ပှၤသံကွၢ်န့ၣ် မၤအီၤသးကခူၣ်ထံကမါ တဲဝဲ အဝဲခူၣ်ဝဲဒၣ်ထံကမါတဖျၢၣ်န့ၣ် ခူၣ်ကဘၣ်ယဲၢ်လၢ 6 လါ 7 လါညါ တဲဝဲတဲလဲၣ်, ဒီးအဝဲဆၢကတီၢ်အိၣ်ဒီးခူၣ်ဝဲလီၤ. ဘျီဒု လၢခံအဝဲခူၣ်ဘျီဒု တုၤလၢတုၤလီၤလၢထံယဲၢ်မ့ၢ်တဲလဲၣ် တၢ်ဆၢကတီၢ်ဘၣ်ဝဲတဲလၢတၢ်စူၤလီၤဘျီလၢထံဟဲနုာ်လီၤ, လၢခံထံပှဲၤဝဲကမါဝဲန့ၣ် ထံပှဲၤဝဲကမါဘျီဒီး လၢခံအဝဲ အဝဲထံကမါပှဲၤဘျီဒု အဝဲ အက့ၤသံကွၢ် လၢအက့ၤကဒါက့ၤလၢအသီခါဖးဒိၣ်ကဒီးတဝီ သံကွၢ်ဝဲ ဒ်သိးနယမၢနၤန့ၣ် နမၢယၤန့ၣ် ယက့ၤမၤဝံၤလံ ထံကမါဝဲန့ၣ်, မ့မ့ၢ်န့ၣ် ခဲကနံၣ်တဲဝဲ သီခါတဲအီၤလၢ နထံမ့ၢ်အိၣ်လံန့ၣ် တၢ်ခဲလၢာ်လၢပှဲၤလီၤ တဲဝဲ နသူၣ်လီၤဖျးလီၤ, သူၣ်လီၤတကွံထူဧါ သူၣ်လီၤတဘၣ်ထူတဘၣ်ဖိ ဒီးဘုၣ်အဆၣ်ဖိကီၢ်ဖိဧါ, မ့ၢ်လၢဘျီဒု အဝဲက့ၤမၤဒ်သီခါမၢအီၤန့ၣ် ဒီးဖဲန့ၣ်အခါန့ၣ် တကီၢ်ခါန့ၣ် အဝဲ အမါန့ၣ်ဒၢဒီးအဖိတဂၤနီၤ, အမါန့ၣ်ဒၢအဖိခွါဝဲၤကိတဂၤ, ဘျီဒုန့ၣ် အဝဲသူၣ်တၢ်ဖျးတၢ်လၢခံ အတၢ်မဲထီၣ်ဝဲလၢအဖိခွါဝဲၢ်ကိတဂၤန့ၣ် အဝဲအိၣ်ဖျဲၣ်နီၤမနီၤ, အိၣ်ဖျဲၣ်ဘျီဒုန့ၣ် အဝဲမ့ၢ်တဲလဲၣ်, လၢခံအဝဲတၢ်လီၢ်န့ၣ် ခီဖျိလၢအခုဆါသူၣ်ထီၣ်ဖျးဒီး အတၢ်လီၢ်န့ၣ် တၢ်လီၢ်ဖဲတၢ်ကပိာ်ကပၤသ့ၣ်တဖၣ်န့ၣ် ပှၤညီတနီၤနီၤဒုး ဆါတၢ်လီၢ်ဒီး အဖိဃဲဃ့ပှ့ၤတၢ်လီၢ်ဘျီဒု ဖိဃဲအစ့အိၣ်ဒီးလံ, မ့ၢ်လၢအစ့အိၣ်ဒီးလံဘျီဒုန့ၣ် အဃ့ပှ့ၤဝဲ ပှၤဆါန့ၢ်တၢ်လီၢ်ဝဲမၤလဲၢ်ဒီးတၢ်လီၢ်ကီ တနံၣ်တက့ခံက့ဝဲန့ၣ်, လၢခံဒီးအဖိခွါန့ၣ်အိၣ် 3 နံၣ် 4 နံၣ်န့ၣ် အဝဲဒၣ်မ့ၢ်တဲလဲၣ် အဝဲသူၣ်ခုသးခု ပှဲၤဒီးတၢ်သူၣ်ခုသးခုလီၤ. ဘၣ်ဝဲလၢအဝဲမၤတမၤခီခီ, အမါဒီးအဖိခွါဃ့ၢ်လိာ်ကွဲလၢတၢ်ဒိးကျီၢ်ကပိာ်ကပၤဝဲန့ၣ် အက မ့ၢ်တဲလဲၣ် အပှဲၤဒီးတၢ်သူၣ်ခုသးခုတၢ် သူၣ်မံသးမုာ်ဝဲဒၣ်န့ၣ်, ဘျီဒုန့ၣ် အဖံးအီၣ်မၤဒီးအီၣ်ဘၣ်အီဘၣ်ဂ့ၤဒိၣ်မး မ့ၢ်တဲလဲၣ် ဟီၣ်ခိၣ်လဲၣ် လၢခံဒီးမၤပူၤကွံာ်တနံၣ်ခံနံၣ်ဒီး အမါဒၢဒီးတဖျၢၣ်ဒီး လၢခံအမါဒၢတဖျၢၣ်ဒီး လၢခံအဖိခွါ အနံၣ်လါလဲၣ်ဒီးအဖိခွါအိၣ်ဖျဲၣ်ဒီးခံဂၤတဂၤ, အဖိခွါခံဂၤန့ၣ် မ့ၢ်တဲလီၤအဲၣ်လီၤကွံဒိၣ်မး မ့ၢ်လဲၣ် အဖိခွါခံဂၤလဲၣ်, ဒီးမ့ၢ်တဲလၢအဖိခွါသဒါန့ၣ် ထီၣ်ဘး 3 နံၣ် 4 နံၣ်ဒီး အမိၢ်တဂၤန့ၣ် တၢ်ဘူၣ်တၢ်တီၢ်တဂ့ၤဘၣ်ဒီး မ့ၢ်တဲလၢ ဘၣ်န့ၢ်အတီၢ်လၢဂုၢ်သီတဘိဖျါ, ဘၣ်အမိၢ်ဒီးမိၢ်တဂၤသံဆူန့ၣ်, လၢခံဖိဃဲန့ၣ် အမါသံဒီးအိၣ်တ့ၢ်ဒီးဖိခွါခံဂၤ သၢဂၤနီၤ, အဝဲဒၣ်န့ၣ် အိၣ်တ့ၢ်ဒီးဖိခွါသၢဂၤန့ၣ်ဒုး အသးဘၣ်ဒိ ဘၣ်ဆၣ်သနာ်က့န့ၣ် တပာ်ဖျါတၢ်သးဘၣ်ဒိဘၣ်, အဝဲကွၢ်ထွဲအဖိခံဂၤန့ၣ် ဆၢလၢကၠိလၢကွီၢ် မၤအီၣ်သူၣ်အီၣ်ဖျးအီၣ်တၢ်, တနံၣ်တနံၣ်န့ၣ် အကျိၣ်အစ့ဟဲန့ၣ်ဒီဒူၣ်ဘျီဒုန့ၣ် အပှ့ၤလဲၤဒီးခိၣ်ကွ့ၢ်ကွ့ၢ် ဘုၣ်ဒီးဆး ဘုၣ်ဒီးဆးဖိကီၢ်ဖိဒီးကျီၢ်ဒီးပနၢ်ဒီးထိၣ်ဒီးဆီဒီဒူၣ်ဒီးထၢ ဒီးကဲဒိၣ်ကဲပှၢ်ကတၢၢ်လၢသဝီတဖျၢၣ်ပူၤန့ၣ် အဝဲဒၣ်မ့ၢ်တဲလဲၣ် ဘျီဒု အဖိခွါခံဂၤန့ၣ် ဒိၣ်ဒီးဒိၣ်ဘျီဒုန့ၣ် ဒီးသ့ၣ်ညါလီၤတၢ်က့ၤ အဖိခွါလၢအဒိၣ်တဂၤန့ၣ် မၤသး မၤသးအကဲပှၤကညီလၢအလဲၣ်လဲၣ်, အလဲၣ်ဒီးမၤနးအီၤပုၢ် မၢနးအီၤပုၢ်လၢတၢ်ခူသူၣ်တကလုာ်န့ၣ်, မ့ၢ်ဖံးမ့ၢ်မၤတၢ်မၤန့ၣ် တဲလဲၣ်, အိၣ်န့ၣ် အလဲၤမၤတၢ်မုာ်မုာ်တမုာ်ကဲကဲတကဲ အပုၢ်ဒုးမၤတၢ်မၤဆူၣ်မး အပုၢ်န့ၣ်, အပုၢ်န့ၣ်မၤတၢ်မၤဆူၣ်တၢ်ပှၢ် ဝဲဒၣ်လဲၣ် ဘျီဒု လၢခံ အကၠီန့ၣ် အသးနံၣ်ပှဲၤဒီး 20 ဘျဲၣ် 30 လီၤ အတဲန့ၢ်အပၢ်လၢ 20 ဘျဲၣ်န့ၣ် 20 န့ၣ် တဲန့ၢ်အပၢ်လၢ သး ဘၣ်တၢ်ထူးတၢ်တီၤလၢဘၣ်ဃးဒီးသးန့ၣ် တၢ်ထူးတၢ်တီၤလၢအဘၣ်ဃးဒီးသးတဝၢ်သ့ၣ်တဖၣ်န့ၣ်န့ၣ် ယအဲၣ်ဒိးန့ၢ်ဘၣ်ခဲလၢာ် ဘၣ်ဃိလၢယအဲၣ်ဒိးလဲၤ ယအဲၣ်ဒိး ဟးလၢတၢ်ချၢ ဒ်လဲၣ် ယအဲၣ်ဒိး ဟးကၠီၣ်မဲာ်ကၠီၣ်နါ ဘၣ်သ့ၣ်ယဆီဂံၢ်ဆီဃီ လဲၤဃုဖိဃုမါ ဒီးအပၢ်ဒီး အဖိခွါဒိၣ်ဃ့ဝဲဒၣ်ဒီး တအဲၣ်ဒိးဟ့ၣ်ဘၣ် ဘၣ်နာ်က့ဒီးထံၣ်ဝဲလၢအဖိခွါဒိၣ်တဂၤန့ၣ် အသးတဆါဒံးဘၣ်မး, အသးတဆါဒံးဘၣ် ခီဖျိလၢ အထံၣ်ဝဲဒၣ်အဖိခံဂၤတၢ်အိၣ်သးန့ၣ် လၢခံဘျီဒု okay ဒ်သိးဖိခွါဒိၣ်အတၢ်ဘၣ်သးအသိးန့ၣ် အဝဲဒၣ် နီၤလီၤဝဲဒၣ် တၢ်မ့ၢ်တဲလဲၣ် အကျီန့ၣ် အဒု 100 ဘၣ်ဒီး အကျီန့ၣ် အဒု 200 မ့ၢ်တဲလဲၣ် 200 ဟီၣ်ခိၣ်လီၢ်တဂၤတက့ၢ်, ဒ်လဲၣ် ဟီၣ်ခိၣ်လီၢ်တဂၤတက့ၢ်, မ့မ့ၢ်ဟံၣ်တဖျၢၣ်အီၤဒုန့ၣ် တဲဝဲဒၣ် ခီဖျိလၢအပၢ်အိၣ်ဒံးအဃိန့ၣ်တဟံးဘၣ်, ဒီးဟံၣ်တဖျၢၣ်န့ၣ်ကဲဝဲအပုၢ်တၢ်န့ၣ်, အပၢ်နီၤလီၤနီၢ်ဟီၣ်ခိၣ်လီၢ်လၢအဝဲ ဟီၣ်ခိၣ်နီၢ်လၢအပၢ်မၤပာ်န့ၢ်အီၤသ့ၣ်တဖၣ်တဝၢ် ဒီးကျီ 100 ဒီးမဲာ်တဲးလဲးအတၢ်သ့ၣ်တဖၣ်န့ၣ် ဒီဒူၣ်မတၤတဂၤတဝၢ်လၢ ဒီပုၢ်ဝဲၢ်ခံဂၤန့ၣ် ပၢ်နီၤလီၤတဂၤဖဲတီတီ လၢခံ အဖိခွါဒိၣ်န့ၣ်န့ၣ်ဒီးကစၢ်တၢ်လီၢ်တၢ်ကျဲဒီးကျိၣ်ဒီးစ့လၢအပၢ်အဝဲအဂီၢ်တဘျီဘျီဒု နသရၣ်ဖျိးတ့လဲၣ်, သရၣ်ဖျိးတ့ ဝဲဒၣ် အဝဲလဲၤလၢဝ့ၢ်ပူၤန့ၣ် လဲၤလၢတၢ်ဒိၣ်ထီၣ်လဲၤထီၣ်န့ၣ် အလဲၤမးလၢ အလဲၤအီၣ်တၢ်မူၤတၢ်ဘှီးတၢ်ကျိၣ်တၢ်စ့ ဘျီဒု အစ့လဲၤဟဲက့ၤ ဟဲက့ၤဘျီဒု ဆါလီၤကွံာ် တၢ်ဟီၣ်ခိၣ်လီၢ်လၢအပၢ်ဟ့ၣ်လီၤသ့ၣ်တဖၣ်န့ၣ် လဲၤကၠီ, ကျီပနၢ်လၢအဝဲဆါဝဲလဲၤကၠီဘျီဒုက့ၤ, အပၢ်သံကွၢ်နကမၤမလဲၣ် ဒီးယမၤတၢ်အိၣ်လီၤပၢ်ဧၢ တဲဝဲ ယကမၤစံးဘှါယ့ၢ် မ့ၢ်တဲန့ၣ် တဲန့ၣ် ပၢ်သးကမၤစံးဘှါယ့ၢ် န့ၣ် အပၢ်န့ၣ်သးတမုာ်ဘၣ်, အပၢ်သးဘၣ်ဒိဒိၣ်မး, ဒီးအပၢ်န့ၣ် ခီဖျိလၢ အသးပှၢ်လီၤက့ၤမး တၢ်ဆူးတၢ်ဆါဒီးမၤတံာ်တာ်အီၤအိၣ်က့ၤမး, သးပှၢ်ဒီးတၢ်ဆူးတၢ်ဆါမၤတံာ်တာ်အီၤက့ၤ ဘျီဒုဖိခွါဒိၣ် ဒီး လၢခံအပၢ်တဲန့ၣ်အဖိခွါလၢဆံးတဂၤန့ၣ် ဖိခွါန့ၣ် လဲၤဃုကွၢ်နကၠီမး နကၠီတဂၤ 3 နံၣ် 4 နံၣ်လံ တဟဲက့ၤပၢၢ်ဒံးဘၣ် တဲဝဲ, ဒီး အတဲန့ၣ် အဖိခွါသဒါန့ၣ် တတဲပၢ်နီၤ, မ့ၢ် okay ဒ်သိးနပၢ်ပၢ်န့ၣ် ဒီးယကလဲၤဃုကွၢ်နီၤ. အဝဲလဲၤဃုအကၠီဘျီဒီး အဝဲထံၣ်အကၠီလၢပှၤတၤကျိၣ်တၤစ့အလီၢ်န့ၣ် အဝဲလဲၤကိးန့ၢ်အပုၢ်အကၠီန့ၣ်, တဲန့ၢ်အကၠီန့ၣ် တဲဝဲ, ပၢ်ပၢ်မၢနက့ၤလၢဟံၣ် တဲဝဲ, ပၢ်ပၢ်အဲၣ်ဒိးထံၣ်နၤ တဲဝဲ. အကၠီန့ၣ် မဲာ်သးတမုာ်ဘၣ်, မဲာ်သူၣ်နါသးတမုာ် သးထီၣ်ဒီးပှၤတၤကျိၣ်တၤစ့အစ့စိန့ၣ် အတၢ်စုလီၢ်ခီၣ်ခိၣ်လဲၤလံလီၤဒုန့ၣ် အဝဲတဟဲက့ၤလၢအပၢ်အိၣ်ဘၣ်. အဖိခွါန့ၣ် ဆ့ၣ်နီၤဟဲက့ၤလီၤဒီးသံကွၢ်အပၢ်, အတဲန့ၢ်အပၢ်န့ၣ် ပၢ်သံကွၢ်ကၠီမး တဲဝဲ, နထံၣ်နကၠီသးထံၣ် တဲဝဲ, အတဲဝဲကဟဲက့ၤ တဲဝဲ. ဒီးအပၢ်န့ၣ်ခိးကွၢ်လၢ်ဝဲဖိခွါဒိၣ်အကျဲထီဘိလီၤ. နာ်က့ဒီးအဖိခွါန့ၣ် မ့ၢ်တဲလဲၣ်, လၢခံ လၢမုၢ်နၤခီန့ၣ် အဝဲနၢ်ဟူဝဲဒၣ်တၢ်သီၣ်ကျိကျါကျိကျါ, အပုၢ်န့ၣ်ဂဲၤဆၢထၢၣ်တၢ်သီၣ်ဘျီဒုန့ၣ်လဲၣ်, အဝဲဒၣ်ဂဲၤဆၢထၢၣ်ဝဲလူၤကွၢ်ဝဲဘၣ်လၢပှၤဟဲဟုၣ်အပုၢ်အကျီၢ်ပနၢ်မး, ပှၤဟဲဟုၣ်အပုၢ်အကျီၢ်ပနၢ်သ့ၣ်တဖၣ်န့ၣ် ဘျီဒု အပုၢ်န့ၣ်လဲၤလူၤ ဘျီန့ၣ်အပၢ်လဲၤစံၣ်ပိာ်ဝဲပုၢ်ခံန့ၣ် လၢခံ ပှၤဟုၣ်ဒၣ်န့ၣ်ခးဘၣ်ဝဲ, ခးဘျီလဲၤဘၣ်လၢအပၢ်အီၤ, ခးအီၤဒီးကျိယဲန့ၣ်, အကျိလဲၤဘၣ်တပျၢ်လၢအပၢ် အပၢ်လီၤဃံၤဝဲန့ၣ်, ဘျီဒုန့ၣ် ပှၤခးတၢ်တဂၤန့ၣ် အဝဲ ဆၢထၢၣ်ဖုးဝဲသးတစိၢ်ဖိဘျီဒု က့ၤတွံၢ်ဒီးဂီၤဖံးတဒူၣ်န့ၣ်, ဂီၤဖံးပနၢ်ဒူၣ်န့ၣ်, က့ၤဆါဝဲဘျီဒု အပၢ်န့ၣ်သ့ၣ်ညါဝဲ တၢ်န့ၣ်တမ့ၢ်တမျၢ်မ့ၢ်ဒၣ်ဖိခွါဒိၣ်လီၤမး, အဖိခွါဒိၣ်ဝဲက့ၤတမျၢ်ပူၤတၢ် ဂီၤဖံးဝဲ, ဘျီဒုဒီးအပၢ်န့ၣ် အသးဘၣ်ဒိ မ့ၢ်လဲၣ် ဘၣ်ဒိဒီးကျိဒီး ဘၣ်ဒိဒီးကျိ ဘၣ်တပျၢ်န့ၣ်ဘျီဒု အဝဲ အိၣ်လၢဟံၣ်ပူၤန့ၣ် မဲာ်ထံယွၤ အီၣ်မ့ၤအီထံတဝံၣ်ဘျီဒုန့ၣ် အဖိသဒါန့ၣ် ဟ့ၣ်ဂံၢ်ဘါဘျီဒု အဝဲသးမုာ်ထီၣ်က့ၤ, ဒီးအဖိသဒါ ဒီးအဝဲဆိကမိၣ်ထီၣ်က့ၤ ယဖိခွါဒိၣ် မ့ၢ်တမၤကျိၣ်မၤကျဲဘၣ်ဆၣ်သနာ်က့ဒီး ယဖိသဒါအိၣ်ဒံးမး တဲဝဲ, အဃိန့ၣ် ယဖိအိၣ်ဒံးတဂၤဒံးမး လၢအမၤကျိၣ်မၤကျဲအဃိန့ၣ် တဲဝဲ, အဃိန့ၣ် တဲဝဲ အဝဲသးမံဝဲ သးမံနာ်က့န့ၣ် အဖိသဒါန့ၣ်မ့ၢ်ဝဲလၢ အမ့ၢ်မၤတၢ်န့ၣ် ကိးဒီးအပၢ်န့ၣ်လဲၣ်, တၢ်အပၢ်မၤတ့ၢ်စၢၤတၢ်လၢသူၣ်အဖျါဒီးန့ၣ် ကိးဒီးအပၢ်, အပၢ်သးခုသးမံ ဒီးတၢ်ဆၢကတီၢ်လဲၤဝဲဒၣ်တလါခံလါဘျီဒု အဝဲဒၣ် ပှၤဟဲဝဲဒၣ်သၢဂၤလွံၢ်ဂၤ, သၢဂၤလွံၢ်ဂၤမ့ၢ်လဲၣ်, ယဲၢ်ဂၤဒီး အဖိခွါဒိၣ်ဟဲက့ၤ ပှၤဟဲက့ၤပှံၢ်အဖိခွါဒိၣ်လၢဟံၣ်မဲာ်ညါန့ၣ်, ဘၣ်ထိအပှၤတီၢ် ခိၣ်သွံၣ်ခါသွံၣ် ဘျီဒု အပၢ်ကွၢ်လီၤဘျီ အပၢ်သးကညီၤ အပၢ်သးဘၣ်ဒိဘျီဒု အပုၢ်အဒ့ခွါတဘျီဃီလဲၤလီၤဆူအကၠီန့ၣ်, သံကွၢ်ဘၣ်မနုၤဃိသုမၤဒုးသးကၠီလဲၣ် ပှၤတဲအီၤလၢ နကၠီန့ၣ် အကမၤအိၣ်ဒီး အကမၤအိၣ်ဒီးပှၤ စ့ဒီဒူၣ်မ့ၢ်လဲၣ် အကလီၢ်လၢဆံအဃိန့ၣ် ဟ့ၣ်က့ၤပှၤတန့ၢ်ဘၣ်အဃိန့ၣ် မ့ၢ်တဟ့ၣ်ပှၤ ပကမၤသံလီၤဂ့ၤန့ၣ် ပှၤတဲပကမၤသံန့ၣ်ကၠီလီၤ. အပုၢ်သံကွၢ်ဘၣ်ဟ့ၣ်ဆါလဲၣ်ဘျီဒုန့ၣ် အပုၢ် ကယဲၢ်မးအပုၢ်အကျီၢ်ပနၢ်လၢအိၣ်တ့ၢ်လီၤတဲာ်တဖၣ်န့ၣ် ဆၣ်ဖိကီၢ်ဖိလၢတ့ၢ်အပုၢ် ဒီး ဆၣ်ဖိကီၢ်ဖိလၢဟီၣ်ခိၣ်ကပ့ၤတစဲးတမှဲၤအိၣ်ဒံးတနီၤမး အတၢ်ပုၢ်တဆါတလဲၤဘၣ် တၢ်အိၣ်ဒီဒူၣ်ညါဒီးအပုၢ်နာ်က့ အပုၢ်တဝဲလဲၤ အပုၢ်တဝဲအံးက့ၤတွံၢ်တၢ်ဖိတၢ်လံၤသ့ၣ်တဖၣ် ကွၢ်လၢအလီၢ်လၢအပှ့ၤန့ၣ် အဝဲအပုၢ်လီၤန့ၢ်ဝဲကမၤလဲၤကၠီဘျီဒုန့ၣ် အဝဲပှၤက့ၤ လီၤဒု ဟဲက့ၤအိၣ်လၢဟံၣ်ပူၤလီၤဒု အဝဲကွၢ်ထွဲက့ၤအဝဲ လီၤဒုန့ၣ် အပၢ်နာ်က့န့ၣ် အသးခုလၢအကၠီ အဝဲဖိခွါဒိၣ်ဟဲက့ၤလၢဟံၣ်လီၤဒုန့ၣ် လီၤ အဝဲ တၢ်ဆၢကတီၢ်လၢအနံၤအသီလဲၤလီၤဒီးဘျီဒု အဝဲ အပၢ်န့ၣ် အိၣ်ဆူၣ်တချ့တအါဘၣ်မး ခီဖျိလၢကလဲၣ် တၢ်သးပှၢ်တၢ်လံဒီး န့ၣ်အဖိဃဲန့ၣ်သံဝဲန့ၣ် အိၣ်တ့ၢ်ဝဲလၢအဖိခွါခံဂၤ ခွါခံဂၤဘျီဒုန့ၣ် အကၠီတဂၤန့ၣ် အသူၣ်ဘၣ်ဒိသးဘၣ်ဒိဘျီဒုန့ၣ် အဒ့ခွါဒီးအပုၢ်အီၤဒီးဟ့ၣ်ဂံၢ်ဟ့ၣ်ဘါမး သးဘၣ်ဒိတဂ့ၤ တဲဝဲပှၤကညီန့ၣ်ကမၣ်သ့ကီးဒဲးလီၤ ခဲန့ၣ်တဲ နတၢ်လီၢ်တအိၣ်နာ်က့ ယတၢ်လီၢ်အိၣ်ဒံးမး ယတၢ်လီၢ်န့ၣ်မ့ၢ်နတၢ်လီၢ်လီၤတဲဝဲ ဒီးမၤအီၣ်မၤအီခံဂၤန့ၣ် ဘျီဒုန့ၣ်ဘၣ်တနံၤန့ၣ် အဝဲကွၢ်ကၠိဃီၤဝဲဒၣ်လၢ တၢ်လီၢ်လၢအဝဲအပၢ်မၤတ့ၢ်သ့ၣ်တဖၣ်ဒီး အဝဲဆါဝဲသ့ၣ်တဖၣ်န့ၣ် အဝဲကွၢ်ဆိကမိၣ်လၢသးပူၤန့ၣ် တဲဝဲဒၣ် ဒ့ခွါဧၢ တဲဝဲ မုၢ်တနံၤတဲဝဲ ကၠီကမၤ ကၠီကပှ့ၤကဒါက့ၤတၢ်လီၢ်သ့ၣ်တဖၣ်န့ၣ် တဲဝဲ ဘၣ်ဝဲန့ၣ် တၢ်ဝဲန့ၣ် တၢ်ဝဲန့ၣ်တဲ ကဲသးဟးဂီၤတ့ၢ်ခီဖျိလၢကၠီဃိ ကၠီကပှ့ၤက့ၤတၢ်လီၢ်သ့ၣ်တဖၣ်န့ၣ် တဲဝဲ အပုၢ်ဒ့ခွါတဲဝဲ, ပကပှ့ၤက့ၤ တမ့ၢ် ပကပှ့ၤခံဂၤလီၤ ပကပှ့ၤက့ၤ, တမ့ၢ်ဘၣ် တဲဝဲ တၢ်ဝဲန့ၣ် တၢ်ဝဲန့ၣ် တဲဝဲ, ခီဖျိလၢကၠီအဃိန့ၣ် တၢ်ခဲတၢ်သ့ၣ်တဖၣ်မၤသး ကၠီမ့ၢ်တလူၤဖဲသးမၤဖဲသးဘၣ်န့ၣ် တၢ်သ့ၣ်တဖၣ်တကဲထီၣ်ဘၣ် တဲဝဲ, ဒီး ခဲခဲတၢ်ဘျုးဒိၣ်မးလၢနဟ့ၣ်အိၣ်သးလၢနဟီၣ်ခိၣ်ကပ့ၤ နဒုးမၤသး နဒုးအိၣ်သးလၢဟံၣ် တဲဝဲ, အပုၢ်တဲဝဲဒၣ် အပုၢ်တဲတၢ်ကၠီဧၢ တမ့ၢ်ယတၢ်ဘၣ် တၢ်ဝဲန့ၣ်မ့ၢ်ဒၣ် ပၢ်ပၢ်အတၢ်ထူးတၢ်တီၤလီၤ တဲဝဲ, ပၢ်ပၢ်အတၢ်ထူးတၢ်လီၤ ပၢ်ပၢ်အတၢ်စုလီၢ်ခီၣ်ခိၣ်လီၤ တမ့ၢ်ယတၢ်တဂၤဘၣ် တဲဝဲန့ၣ်, ခီပညီမ့ၢ်ဝဲဒၣ်ပၢ်အတၢ်ဃုာ်ဒီး အကဲနတၢ်စ့ၢ်ကီးလီၤ တဲဝဲ အပုၢ်တဲအီၤ, ဘျီဒ်န့ၣ် အကၠီဒီးသးခု လၢခံ ပဒီပုၢ်ဝဲၢ်ခံဂၤန့ၣ် အိၣ်မုာ်ဆိးပၢၤဒီးဝဲလဲၣ် ဟီၣ်ခိၣ်ကပ့ၤလၢအဝဲဆါဝဲသ့ၣ်တဖၣ်န့ၣ် အဝဲဖံးဒီးမၤကျိၣ်အါက့အါဒီးဘျီဒီးပှ့ၤကဒါဝဲန့ၣ်ခဲလၢာ်, ဘျီဒီးန့ၣ် ဒီးပဒီပုၢ်ဝဲၢ်ခံန့ၣ် အိၣ်ဃူအိၣ်ဖိးဒီးမ့ၢ်ထီၣ်ဖိန့ၣ်မၤ တဆီဘၣ်တဆီ ကတၢၢ်ဝဲန့ၣ်လီၤ. ဒီးပူတဖျၢၣ်ဒုး အခီပညီဒုး ပဝဲလၢဒိကနၣ်ပူသ့ၣ်တဖၣ်ဒုး တလိၣ်ပတဲအခီပညီဂ့ၤထီထီဘၣ်နီၤ, တၢ်ဘျုးလၢသုကနၣ်လီၤ. ယွၤဆိၣ်ဂ့ၤသုကိးဂၤဒဲးနီၤ, တၢ်ဘျုး.